Hello hello, တၢ်သူဖိဟဲကဒီးလံနီၤ. အဝဲကတဲပၠးသုပှၤဒီဖိပၢ်သၢဂၤ လၢအတၢ်လဲၤခီဖျိအကူာ်ခံ ဒီးအိၣ်ခိးဒိကနၣ်န့ၣ်တက့ၢ်နီၤ. တနွံတဆၢ တနွံတယုၢ်ပူၤန့ၣ် ယကပာ်ဖျါထီၣ်အဃိသတးန့ၣ် အိၣ်ခိးဒိကနၣ်ကွၢ်အီၤထီဘိန့ၣ်တက့ၢ်နီၤ. နမ့ၢ်တကနၣ်ဘၣ်တကုာ်ဒီး အဝဲနတသ့ၣ်ညါလၢၤဘၣ်အပူၤတပူၤအံၤ အတၢ်လဲၤခီဖျိဘၣ်န့ၣ်လီၤ. အဃိသတးန့ၣ် ဆၢလၢသုကကနၣ်ဘၣ်ပူၤအံၤထီဘိန့ၣ်တက့ၢ်နီၤ. ဒီးပှၤလၢတ subscribe ဘၣ်သ့ၣ်တဖၣ် ဝံသးစူၤ subscribe, သုမ့ၢ် subscribe, comment, like ဒီး ပူၤဖိလၢဟးထီၣ်န့ၣ် ကလဲၤတုၤဝဲတဘျီဃီလၢသုအိၣ်န့ၣ်လီၤ. ပှၤဒိကနၣ်တၢ်ဖိကိးဂၤဒဲး မ်တၢ်ဆိၣ်ဂ့ၤဘၣ်သုတက့ၢ်နီၤ. ပှၤဒီဖိပၢ်သၢဂၤအတၢ်လဲၤခီဖျိအကူာ်ခံ အကူာ်တၢဝံၤလံနီၤ, အကူာ်ခံဟဲကဒီး ဖဲန့ၣ်န့ၣ်လီၢ်ခံတနံၤန့ၣ်နီၤ, ထွံၣ်ဟီၣ်ခိၣ် ဘၣ်ဂ့ၤအတၢ်ပာ်ဖျါအဃိသတးန့ၣ်နီၤ, ခ့ယုၢ်တဲဝဲ, ထွံၣ်ဟီၣ်ခိၣ်, ပာ်ဖျါထီၣ်နတၢ်ဂ့ၤတၢ်ဝါလၢနဘၣ်သးတဲဒ်သိး ဘီၣ်သိၣ်တဲ ကဘၣ်မ့ၢ်ဝဲဒၣ်တၢ်မ့ၢ်တၢ်တီ, ဒီးကဘၣ်မ့ၢ်ဝဲဒၣ်တၢ်လၢအဘၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် ခ့ယုၢ်မၢပှၤဒၢသကိးက့ ထွံၣ်ဟီၣ်ခိၣ်အတၢ်ပာ်ဖျါန့ၣ်လီၤ. ဒီးဖဲန့ၣ်န့ၣ်န့ၣ် ကၠီလၢအမဲာ်တထံတၢ်တဂၤန့ၣ်န့ၣ် အဝဲအိၣ်လၢသုးခံဒီး အဲၣ်ဒိးဒိကနၣ်စ့ၢ်ကီး ထွံၣ်ဟီၣ်ခိၣ်အတၢ်ပာ်ဖျါအဃိသတးန့ၣ် အဝဲကနၣ်ဝဲဒၣ်ထံထံန့ၣ်လီၤ. ဖဲန့ၣ်န့ၣ်န့ၣ် ထွံၣ်ဟီၣ်ခိၣ်န့ၣ် အဝဲပာ်ဖျါထီၣ်ဝဲဒၣ် အတၢ်ဂ့ၤတၢ်ဝါလၢအမ့ၢ်ဝဲဒၣ် တဲဝဲ ပအိၣ်တၢ်ဖဲဖဲအံၤဒီးသဝီလၢဘၣ်ခီတဖျၢၣ်န့ၣ် မ့ၢ်လၢအိၣ်ဝဲဒၣ်ဖးယံာ်န့ၣ်လီၤ. သဝီအဝဲန့ၣ်န့ၣ် အိၣ်ဒၣ်ထဲပှၤလၢ်အၢ ပှၤပျိတကူ ဒီးပှၤဆူးက့ဆါဘီသ့ၣ်တဖၣ်လီၤ. ပှၤဒီသဝီဝဲန့ၣ်န့ၣ် အဲၣ်ဒိးဘျါက့ၤဝဲဒၣ်လၢအတၢ်ဆါ, တၢ်ဆါလၢအမ့ၢ်တၢ်ပျိတကူတၢ်လၢ်အၢ, ဒီးအဃိသတးန့ၣ်န့ၣ် ဒ်သိးသဝီတဖျၢၣ်အံၤန့ၣ်န့ၣ် အတၢ်ဆါဟဲတုၤအိၣ်အသိးန့ၣ် အဝဲသ့ၣ်ကဘျါက့ၤအဂီၢ်န့ၣ် တၢ်လၢအလိၣ်သ့ၣ်တဖၣ်န့ၣ် ယကတဲပၠးသုနီၤ, ယတၢ်ဂ့ၤတၢ်ဝါလၢယမၤန့ၢ်သ့ၣ်တဖၣ် တဲဝဲဒၣ်လၢသဝီအချၢန့ၣ် အိၣ်ဝဲဒၣ်ဒီးချၢတထူၣ်, ချၢတထူၣ်ဝဲန့ၣ်န့ၣ် ဘၣ်တၢ်ပၢတံၢ်ဃာ်အီၤလၢကလီၤတဘိ, ဂုၢ်လၢအမ့ၢ်ကလီၤတဘိ, အဃိသတးန့ၣ် ဂုၢ်လၢကလီၤဝဲန့ၣ်န့ၣ်နီၤ, ပှၤတဂၤလၢ်လၢ်လၢမ့ၢ်လဲၤဒုးအီဝဲဒၣ်တၢ်နုၢ်ထံတခွးန့ၣ် အဝဲမ့ၢ်အီဘၣ်တၢ်နုၢ်ထံအဝဲန့ၣ် အဝဲတအိၣ်လၢၤလၢသဝီဝဲန့ၣ်ဒီး အဝဲသ့ၣ်ကဟးထီၣ်ကွံာ်ဝဲဒၣ်, ဒီးပှၤဘၣ်ဆူးဘၣ်ဆါလၢ ပှၤပျိတကူ ဒီးပှၤခီဖု ပှၤလၢ်အၢသ့ၣ်တဖၣ်န့ၣ် အတၢ်ဆါသ့ၣ်တဖၣ်န့ၣ် ကလီၤမၢ်ကွံာ်ဝဲဒၣ်, ဒီးအဝဲသ့ၣ်တဖၣ်န့ၣ် ကဒိၣ်တၢ်ဂ့ၤထီၣ်ဝါထီၣ်ဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် လၢစီၤပၤကျါန့ၣ် လၢဖဲန့ၣ်သဝီအပူၤန့ၣ် စီၤပၤန့ၣ်အိၣ်ဝဲဒၣ်ဖဲန့ၣ်, ဝ့ၢ်တဝ့ၢ်ဝဲန့ၣ်န့ၣ် စီၤပၤအိၣ်ဝဲဒၣ်ဖဲန့ၣ်န့ၣ် အဝဲအဖိမုၣ်တဂၤန့ၣ် ဆိးက့နီၤမၤတပ့ၢ်ဘၣ်, အဃိသတးပှၤကွဲန့ၢ်အီၤကသံၣ်သရၣ် ဒီးကသံၣ်သရၣ်သ့ၣ်တဖၣ်န့ၣ် ဟဲမၤစၢၤမၤဒွးနာ်က့ၤတဘျီဘၣ်, မၤဝဲဒၣ်တၢ်အူတၢ်ဖီပှၤလၢအသ့အဘၣ်သ့ၣ်တဖၣ်န့ၣ်န့ၣ် မၤဝဲတဘျီဘၣ်နီၤ. ဒီးဖဲန့ၣ်န့ၣ်န့ၣ် အဝဲထွံၣ်ဟီၣ်ခိၣ်န့ၣ်တဲဝဲဒၣ်, ဘၣ်မနုၤမၤဝဲတဘျီလဲၣ်န့ၣ်, လၢနီၢ်ပၤမုၣ်ဖိဝဲန့ၣ် အဖီလာ်န့ၣ်အိၣ်ဝဲဒၣ်ဒီးတၢ်မံညီတဒု, တၢ်မံညီတဒုဝဲန့ၣ်န့ၣ် မ့ၢ်ထုးထီၣ်ကွံာ်ဟးထီၣ်လၢ စီၤပၤနီၤန့ၣ် အဝဲ ကဟးထီၣ်ကွံာ်ဝဲဒၣ်ဒီး စီၤပၤအဖိမုၣ်န့ၣ် ကဘျါက့ၤဝဲဒၣ်န့ၣ်လီၤ. အဃိသတးပှၤလၢကမၤတၢ်သ့မ့ၢ်အိၣ်တဂၤဂၤန့ၣ် ကမၤမၤဝဲမ့ၢ်သ့န့ၣ် တၢ်ခဲလၢာ်န့ၣ်ကကဲထီၣ်ဝဲဒၣ်တၢ်ဂ့ၤန့ၣ်လီၤ. မ့မ့ၢ်ပဝဲလၢဆၣ်ဖိကီၢ်ဖိသ့ၣ်တဖၣ် ပမၤတသ့ဘၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် ခ့ယုၢ်န့ၣ်တဲအီၤမ့ၢ်ဒီး သဝီတဖျၢၣ်န့ၣ်မ့ၢ်ဒၣ် ပှၤလၢအအၢပှၤဆိးက့ ဒီး ပှၤမၤဒ်လဲၣ်ဘၣ်ကူထီၣ်ဒ်လဲၣ်န့ၣ် ပမၤစၢၤအီၤတဘၣ်ဘၣ်အဃိသတးန့ၣ် နတဲယၤန့ၣ်န့ၣ် အဝဲအမ့ၢ်အတၢ်မ့ၢ်တၢ်တီတၢ်နီၢ်ကီၢ်လီၤမ့ၢ်ဧါ, ထွံၣ်ဟီၣ်ခိၣ်, ဒီးထွံၣ်ဟီၣ်ခိၣ်တဲဝဲဒၣ်တၢ်မ့ၢ်တၢ်တီလီၤ. ပှၤလၢမၤသ့တဂၤဂၤမ့ၢ်အိၣ်န့ၣ် မ့ၢ်ပှၤလၢအဖျဲး ဒီးကမ့ၢ်ပှၤတဂၤလၢအကူၣ်ဘၣ်ကူၣ်သ့စ့ၢ်ကီးန့ၣ်လီၤ. ဒီးဖဲန့ၣ်ကၠီလၢအမဲာ်တထံတဂၤန့ၣ် ကနၣ်ဝဲဒၣ်ဒီး အဝဲအသူၣ်မံအသးမုာ်, ဒီးဖဲန့ၣ်န့ၣ်န့ၣ် အဝဲဆၣ်ဖိကီၢ်ဖိသ့ၣ်တဖၣ်န့ၣ် ဖဲန့ၣ်ခ့ယုၢ်လၢအမ့ၢ်စီၤပၤန့ၣ် မၢပှၤဒဲသကိးစု ဟ့ၣ် ဟ့ၣ်ဂံၢ်ဘါစၢၤထွံၣ်ဟီၣ်ခိၣ်န့ၣ်လီၤ. ဒီးတနၤညါအံၤန့ၣ် အဝဲသ့ၣ်ဝဲဒၣ်မ့ၢ်ဝဲဒၣ်မုၢ်မုၢ်ကိးဂၤဒဲး ကၠီတဂၤနာ်က့ၤမံဘၣ်သးလၢသုးခံဒီး မ့ၢ်စ့ၢ်ကီးဒီးဆၣ်ဖိကီၢ်ဖိသ့ၣ်တဖၣ် ဟးကွံာ်ဝဲဒၣ်န့ၣ်လီၤ. ဖဲန့ၣ်ကၠီတဂၤန့ၣ်န့ၣ် အဝဲပၢၢ်ထီၣ်ဒီး ယနီၣ်ဘၣ်ဂ့ၤဝဲဒၣ် ဘီၣ်သိၣ်အတၢ်တဲ ဒီးထွံၣ်ဟီၣ်ခိၣ်အတၢ်တဲလံနီၤ. တၢ်တဲတမံၤန့ၣ် ယကဘၣ်မၤဆိဝဲဒၣ်လၢ ယကစၢ်ဒၣ်ဝဲန့ၣ်လီၤ. ဖဲန့ၣ်န့ၣ် အဝဲဖီၣ်ကွၢ်ဝဲဒၣ် သ့ဘ့ၣ်လၢအကပုာ်ဝဲန့ၣ် တတီၤတီၤဒီး အဝဲဖျးဝဲဒၣ် သ့ဘ့ၣ်ဝဲန့ၣ်ဒီး အဝဲဟံးန့ၢ်က့ၤဝဲဒၣ် သ့ဘ့ၣ်ဝဲန့ၣ်အထုးဒီး အဝဲစိာ်လီၤဝဲဒၣ်လၢအမဲာ်သၣ်ချံလိၤဒီး အမဲာ်သၣ်ချံန့ၣ်ကပီၤထီၣ်ကွံာ်ဝဲဒၣ် ထံၣ်ထီၣ်က့ၤတၢ်ဒီး အဝဲသးခုဒိၣ်မးဒီး အဝဲတဲဝဲဒၣ် ဟီ မ့ၢ်တၢ်သးခုလၢယဂီၢ် မ့ၢ်တၢ်အသီလၢယဂီၢ် ယထံၣ်ထီၣ်က့ၤတၢ်လၢယသးခုဒိၣ်မးနီၤ. အဝဲစံးဘျုးစံးဖှိၣ်ဝဲဒၣ်ဘီၣ်သိၣ်တဒုလၢအတၢ်တဲအဃိသတးန့ၣ်လီၤ. ဒီးဖဲန့ၣ်န့ၣ်န့ၣ် အဝဲန့ၣ်သူၣ်ခုသးခုသူၣ်ဖှံသးညီဒီး ဟီၣ်ခိၣ်အံၤတၢ်ဆီတလဲလၢယဂီၢ်ဒိၣ်မး ထံၣ်ဝဲဒၣ်သ့ၣ်ဖိဖီဖိ ဒီးထံကျိထံကွဲးသ့ၣ်တဖၣ်ဒီး သူၣ်ခုသးခုသူၣ်မုာ်သးမုာ်ဝဲဒၣ်ဒိၣ်မး. ဒီးဖဲန့ၣ်န့ၣ်န့ၣ် အဝဲသ့ၣ်ညါဝဲဒၣ်လၢတၢ်ဆိၣ်ဂ့ၤဘၣ်အီၤန့ၣ်လီၤ. ဒီးဖဲန့ၣ်န့ၣ်န့ၣ် အဝဲကဘၣ်ဆဲးမၤတၢ်ဆူမဲာ်ညါ ဒ်လဲၣ်န့ၣ်ဒီး အဝဲ နီၣ်ထီၣ်ဘၣ်ဝဲဒၣ်ထွံၣ်ဟီၣ်ခိၣ်အတၢ်တဲ အဃိသတးန့ၣ်န့ၣ် အဝဲကတဲာ်ကတီၤအသးလၢ ကလဲၤဝဲဒၣ်လၢသဝီတဖျၢၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် အဝဲကတဲာ်ကတီၤသးလၢကလဲၤလၢသဝီတဖျၢၣ်န့ၣ်ဒီး အဝဲလဲၤဝဲဒၣ်န့ၣ်လီၤ. အဝဲလဲၤစိာ်ဝဲဒၣ်ဒီးတၢ်နုၢ်ထံတခွး ဒီးလဲၤတုၤဝဲဒၣ်ဖဲသဝီအိၣ်ဒီးချၢ လၢသဝီဘၣ်ခီဝဲန့ၣ်တခိၣ်ဒီး အဝဲပာ်လီၤဝဲတၢ်နုၢ်ထံဒီး မၤဘၢဒုးဃာ်ဝဲလၢအစုဒီး အဝဲအိၣ်ခိးကွၢ်လၢ်န့ၣ်လီၤ. ဒီးတစိၢ်ဖိဒီး ထံၣ်ဝဲဒၣ်ကလီၢ်တဘိဟဲထီၣ်လံနီၤ လၢချၢခီၣ်ထံးဒီး အဝဲစံၣ်အိၣ်ခူသူၣ်ဝဲဒၣ်ဒီး ခိးကွၢ်ဝဲဒၣ် ကလီၢ်တဘိကဟဲမၤဒ်လဲၣ်နီၤ. ဖဲန့ၣ်န့ၣ် ကလီၢ်တဘိန့ၣ် အဝဲဟဲဟဲဒီး အီၣ်ဝဲဒၣ်တၢ်နုၢ်ထံတခွးန့ၣ် လၢကၠီပျီဝံၤလီၤဘျီန့ၣ် အဝဲကလီၢ်တဘိန့ၣ်ဟးထီၣ်ကွံာ်ဝဲဒၣ်လၢသဝီ ဒီးတဟဲက့ၤလၢၤဘၣ်န့ၣ်လီၤ. ဖဲန့ၣ်န့ၣ်န့ၣ် အဝဲသးခုဒိၣ်မးနီၤ. ဒီးဖဲန့ၣ်န့ၣ် အဝဲအတၢ်မၤန့ၣ် မၤနၢၤကွံာ်တၢ်တခါလံနီၤ. ဒီးအဝဲလဲၤကဒီးဆူမဲာ်ညါဒီး ဘူးဒီးလၢသဝီဝဲန့ၣ် အခိၣ်တီဒီး အဝဲထံၣ်ဝဲဒၣ် ပှၤဟးခံဂၤသၢဂၤဖဲသဝီအချၢဝဲန့ၣ်ဒီး အဝဲသၢဝဲဒၣ် ဝဲသမူသကိးသ့ၣ် အိၣ်ခိးယၤတကၠူၣ်. ဒီးသမူသကိးတဲ ဘၣ်လဲၣ် နဘၣ်သးတဲပှၤမတၤလဲၣ်. ဒီးသုတကျါအံၤ သုလၢအအၢ သုပျိၢ်တကူ သုဘ့ၣ်တဂ့ၤလိၤတဂ့ၤ မ့ၢ်သုဘၣ်မတၤလဲၣ်. ဒီးပှၤတဒူၣ်န့ၣ်တဲဆၢ ပတသ့ၣ်ညါဘၣ်နီၤ, အဝဲအံၤမ့ၢ်ဝဲဒၣ်တၢ်ဆါတခါ, ပအိၣ်ဖျဲၣ်ထီၣ်န့ၣ် ပအိၣ်ဖျဲၣ်ထီၣ်ဘၣ်ဂ့ၤဂ့ၤလီၤ. ဝံၤလီၤဘျီန့ၣ်န့ၣ် တစိၢ်ဖိလီၤဘျီန့ၣ် ပကဲထီၣ်ဝဲကွဲဝဲကွဲဝဲပျိၢ်တကူဝဲလၢအအၢဝဲဖံးတဂ့ၤညၣ်တဂ့ၤ, အဃိသတးန့ၣ် ပလၢအအၢဒီသဝီလီၤ. အဃိသတးန့ၣ် မတၤတဂၤမး မၤစၢၤပှၤတသ့ဘၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် သဝီဖိသ့ၣ်တဖၣ်န့ၣ်တဲအီၤ, နဲဒၣ်န့ၣ် နမၤတၢ်မနုၤသ့လဲၣ်. ဖဲအံၤကသံၣ်သရၣ်မတၤသ့ၣ်တဖၣ်, ပှၤလၢကူၣ်ဘၣ်ကူၣ်သ့တဖၣ်ဟဲမၤဝဲလဲၣ်လၢ ဘၣ်ဆၣ်နာ်က့ မၤပှၤတဘျါဘၣ်န့ၣ်လီၤ. အဃိသတးန့ၣ် နဲဒ်နတကျၢၤဘၣ်ယဲၢ်ဝဲ. ဒီးဖဲန့ၣ်န့ၣ် ကၠီၤလၢအမဲာ်တဲးတဲးတဂၤန့ၣ်တဲဝဲဒၣ်, ယတကျၢၤဘၣ်မ့ၢ်, နာ်က့ယအဲၣ်ဒိးသ့ၣ်ညါဝဲဒၣ် တၢ်ဆါတဖၣ်အံၤန့ၣ်န့ၣ် မၤသးဒ်လဲၣ်နီၤ. အဃိသတးန့ၣ်န့ၣ် ယဘၣ်သးသ့ၣ်ညါအဃိသတး ယသံကွၢ်သုန့ၣ်လီၤ. ဖဲန့ၣ်န့ၣ် တၢ်လီၤဆီအိၣ်ဒံးတမံၤမံၤဧါနီၤ. ဒီးတဲဝဲဒၣ် လၢသဝီပူၤလၢဝ့ၢ်ပူၤဝဲန့ၣ်န့ၣ် စီၤပၤန့ၣ်အိၣ်ဝဲဒၣ်ဒီးအဖိမုၣ်တဂၤ, အဝဲနာ်က့ဆိးက့ဝဲဒၣ်တၢ်ဆါဝဲအံၤ, အဝဲတမ့ၢ်ပၢၢ်ထီၣ်လၢၤဘၣ်အိၣ်လၢအလီၢ်ဖဲန့ၣ်လီၤ. ပှၤကူစါယါဘျါတသ့ဘၣ်, ပှၤလၢကူစါယါဘျါအီၤမ့ၢ်သ့ဒီး ကမ့ၢ်တၢ်လၢအဂ့ၤန့ၣ်လီၤ. ဒီးဖဲန့ၣ်န့ၣ် အဝဲတဲဝဲဒၣ် ကၠီတဂၤန့ၣ်တဲဝဲဒၣ် ယလဲၤထံၣ်ဒီး စီၤပၤဖိမုၣ်သ့က့ဧါနီၤ. အဝဲန့ၣ် နဘၣ်လဲၤသံကွၢ်လၢပှၤဘၣ်မူဘၣ်ဒါဖဲန့ၣ်သ့ၣ်တဖၣ်. ဒီးအဝဲဒၣ်လဲၤဝဲဒၣ်န့ၣ်လီၤ. လဲၤဝဲဒၣ်လၢဝ့ၢ်ပူၤလၢစီၤပၤအနီၢ်ဒီးထံၣ်ဝဲဒၣ်စီၤပၤအပျဲၢ်သ့ၣ်တဖၣ်ဒီး တၢ်တဲ, စီၤပၤအပျဲၢ်သ့ၣ်တဖၣ်တၢ်တဲအီၤ နကလဲၤဖဲလဲၣ်. ဒီးအဝဲတဲဒၣ် ယဘၣ်သးထံၣ်ဒီး စီၤပၤအဖိမုၣ်တဘျီ, ပှၤတဲလၢဆိးက့နးအဃိသတးန့ၣ်, ပှၤမၤတဘျါဘၣ်အဃိသတးန့ၣ်, ယအဲၣ်ဒိးလဲၤစ့ၢ်ကီးလၢအအိၣ်တဘျီ. ဒီးဖဲန့ၣ်န့ၣ် စီၤပၤအပျဲၢ်သ့ၣ်တဖၣ်န့ၣ်တဲ, နအံၤ, နနါလ့ဖးသိ, နဘၣ်မူဘၣ်ဒါ တအိၣ်နီတမံၤဘၣ်အဃိသတး နဟဲတသ့ဘၣ်. ဒီးအဝဲတဲဒၣ် ဝံသးစူၤဟ့ၣ်ယၤ အခွဲးလီၤ. ဒီးစီၤပၤပျဲၢ်သ့ၣ်တဖၣ်တဲဝဲဒၣ် ပကဟ့ၣ်နၤဒ်လဲၣ်, အဝဲနမၤတသ့ဘၣ်ယၤ, ဒီးဖဲန့ၣ်န့ၣ်န့ၣ် အဝဲတဲဝဲဒၣ်ဟ့ၣ်ယၤခွဲးလီၤ. ဒီးဖဲန့ၣ် စီၤပၤပျဲၢ်သ့ၣ်တဖၣ်တဲဝဲဒၣ် ကသံၣ်သရၣ်ဒီကထၢၣ်သ့ၣ်တဖၣ်န့ၣ် ဟဲမၤကွၢ်ဖိမ့ၢ်အါမး မၤဝဲတဘျါဘၣ်, အဃိသတးန့ၣ် နၤတဂၤနတကျၢၤဘၣ်, အဃိသတးန့ၣ် နကမၤဒ်လဲၣ်. ဒီးအဝဲတဲဒၣ် ဒ်လဲၣ်ဒ်လဲၣ်န့ၣ် ယကျၢၤတကျၢၤန့ၣ်န့ၣ် ယမ့ၢ်တကျၢၤန့ၣ် မၤသံကွံာ်ယၤတဘျီဃီလီၤ. အဃိသတးကတဲန့ၢ်လၢစီၤပၤ, ဒီးဖဲန့ၣ်န့ၣ်န့ၣ် စီၤပၤပျဲၢ်သ့ၣ်တဖၣ်န့ၣ် က့ၤဝဲဒၣ်လၢစီၤပၤအိၣ်ဒီး ဆှၢထီၣ်ဝဲဒၣ်လၢ ပှၤတဂၤန့ၣ် ကအဲၣ်ဒိးဟဲထံၣ်ဒီးနဖိမုၣ်န့ၣ်လီၤ. အဃိသတး မ့ၢ်သ့မးန့ၣ် ကမၤဘျါဝဲဒၣ်န့ၣ်လီၤ. ဒီးဖဲန့ၣ်စီၤပၤတဲဝဲဒၣ် မ့ၢ်ပှၤတဂၤလၢအကျၢၤယၤ, သ့ၣ်ညါဘၣ် ယကွၢ်ဒ်တကျၢၤတကျါဘၣ်နီၤ အပျဲၢ်သ့ၣ်တဖၣ်တဲအီၤ, အဃိသတးန့ၣ် ကျၢၤတကျၢၤန့ၣ်န့ၣ် ဟဲကိးန့ၢ်ကွၢ်န့ၣ်နီၤ. ဒီးပူဖိဝဲအံၤအခံကတၢၢ်ဝဲဒၣ်ဖဲန့ၣ်လီၤ. အကူၣ်ကသၢလၢကဟဲကဒါက့ၤန့ၣ်နီၤ အိၣ်ခိးကွၢ်လၢ်အီၤလၢခံတသီန့ၣ်တက့ၢ်နီၤ. မ်တၢ်ဆိၣ်ဂ့ၤဘၣ်လီၤသုလၢပှၤဒိကနၣ်တၢ်ဖိကိးဂၤဒဲးတက့ၢ်. တၢ်ဘျုး.